ပကတဲမးလၢဂီၤလၢဂ့ၤနံၤလၢဂ့ၤနီၤ အဝဲဒၣ်တိၢ်လီၤသးဒီးယပုၢ်ဒ့လၢ အဝဲ USA ဟးက့ၤ ခံဂၤနီၤ. အဃိသတးန့ၣ် ပသးခုဒိၣ်မး ဟဲလီၤအိၣ်ခိး, ဟဲလီၤအိၣ်ခိးဒီး ယဆိကမိၣ်ယကမၢကၠီသ့ၣ်ဃံၣ် ယဟဲကၠီဒီး ယဒံးဖးယကဒိးဝံၤတဒၢန့ၣ် ယကမၢအူန့ၢ်ယၤလၢတၢ်အူကီၤလၤဝါဒ်, လဲၤကွၢ်ပှၤဒိးတၢ်ဝံၤလံ အိၣ်က့ၤပူၤဖိကလိပာ်အီၣ်ဝဲလၢာ်လံဒီး ယဒ့ဖိစံဖိနီၤ, အိၣ်ဝဲဒိၣ်တၢ် လၢ face to face လီၤမး, ဒိၣ်တၢ်ဂ့ၤဒ်သိးလၢတၢ်ဂီၤမူပူၤလီၤ, လၢဂၤပုၢ်ဒ့မံၤယဲလဲၣ်, ဒ့ဆံးနီၤ, အိၣ်ဝဲထံၣ်ဘၣ်ဒီပုၢ်ဒီဝဲၢ်ဒီး ဘၣ်မယၤယအိၣ်လၢဟံၣ် ယနီၢ်ဖးထီယဲဒီး ယဟဲလၢယနီၢ်ဖုနီၢ်ပှၤဂၤယဲလဲၣ်နၤ. Okay, okay. တၢ်အိၣ်ဖှိၣ်သရၣ်လၢဝ့ၢ်ထူနီၤ, ဘၣ်လဲၤလၢမဲၢ်လးမူ, လဲၤမဲၢ်လးမူ, မ့ၢ်ကါတခိၣ်ဒီး ပှၤမၢဝဲကဲးတပှၢ်က့လီၤ, ကဲးတပှၢ်က့လီၤ, စီကျိၣ်ဝဲန့ၣ် အဝဲ မဲၢ်တရံး, မဲၢ်တရံး, မ့ၢ် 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 okay ကၠီနိ ကၠီနိ ယူးယီၣ်ပာ်ကဲဘၣ်သု တၢ်အံၤကါ တၢ်ပုၢ်ဒ့နကွၢ်ပတၢ်ဒ့စၢၤယဲ, မ့ၢ်တၢ်ညီယဲဘၣ်, ယဘၣ်ဝဲဆၣ်တဲခံနၣ်ရံၣ်တီၢ်ပူၤလီၤ ခံနၣ်ရံၣ်တီၢ်ပူၤ, ကီၤလၤဝါသရၣ်ဟဲတၢ်ဂၤ, တိၤလီၤသးလံ, တဆိပကဆ့ၣ်နီၤ, ပကဆ့ၣ်နီၤအီၣ်တၢ်, မ့ၢ်စီၤကျိၣ်မ့ၢ်ကအိၣ်တၢ်ဟီသ့တဘၣ်ဘၣ်, ခွံတလါပာ်ကိးဂၤဒဲးလီၤ, တဲဆါန့ၣ်စီၤကျိၣ်လၢလဲၤန့ၣ်ဝဲက့ၤ, အ့မ့ၢ်ယၤ, ဟဲက့ၤခုးခီလံဒီး, အါတလံၤတ့ၢ်ဂၤ, ချ့လၢနပှၤန့ၣ် နာ်က့ဒီး, တိၤလီၤသးဒီးတၢ်အိၣ်ဖှိၣ်သရၣ်နာ်က့ဒီး, ပဆိကမိၣ်လၢအနၢ်ကပၢၢ်ဘၣ်မး, တၢ်အီၣ်ဒုးဒီဒူၣ်မး, အဂီၢ်မးတကိးပှၤယဒ့ဖိဂၤ, အလီၤအဲၣ်လၢ phone ပူၤယဲလဲၣ် ဟဲက့ၤကၢ်န့ၣ်, တၢ်အံၤတဲထီၣ်ဒီးကတီကတီ, ဒီးကၠီဃံၣ်ဝဲ ပကမၢကၠီဃံၣ်ဆိၣ်ဂ့ၤတၢ်အီၣ်လၢကလီၤဝါကျိာ်နီၤ, နာ်က့ဒီး, အမၤမူမၤနီၤလီၤ, လၢကစၢ်ကီၢ်န့ၣ် အတၢ်ဘၣ်လီၤ, နသ့ၣ်ဒုး ကနၣ်ကနၣ်ဒီးဝံၤလၢာ်ဒီး On the sky, the God is love. We on the prison and the brother we get to trouble and the east comes trouble is gonna we are the God is love we God righteous. The three is for our crisis program. Amen. Amen. အကနၣ်, ဝဲကၠီဃံၣ်ပှၤတဖၣ်ကီၤလီၤကျိာ်, ဆိၣ်ဂ့ၤတၢ်လီၤနၢ်ဟူကဲတနံၤညါလီၤ, မူနီၤ, မၤသးလဲၣ်ကၠီဒဲး, ကၠီဃံၣ်ကတၢၢ်န့ၣ်, In Jesus name ဝံၤလီၤ, အၤမ့ၣ်လီၤ, ကိးအၤမ့ၣ်လီၤ, အကတၢၢ်န့ၣ် In Jesus name လီၤ. ကဲ တၢ်ဘျုးဒိၣ်မးနီၤ, ဝဲဒၣ်ပဟဲတိလိာ်သးဒီး ပပုၢ်ဒ့ကၢ်လံၤ ဟဲက့ၤလၢကီၢ်ချၢသၢဂၤ, ဒ့ဖိစံဖိမ့ၢ်ဝဲခံဂၤ ယသးပ့ၤနီၣ်က့ၤအမံၤလံ, ဝံသးစူၤနမံၤ, Promise, ဒ့ဆံးနီၤ, အဝဲဒၣ်ဒီး အဝဲဒုးအီၣ်ပတၢ်အီၣ်တၢ်အီလၢလၢပှဲၤပှဲၤလီၤ မ့ၢ်ယကၠီဃံၣ်နီၤ, အီၣ်တလၢာ်ဘၣ် ယဘိၣ်ထီၣ်ဒံး ယကက့ၤကၠီဒံး, အဃိသတးန့ၣ် ကဲးမး ဝဲတဲဝဲတဆဲခိၣ်တဆဲပျၢ် တဲဘၣ်ပူၤဖျၢၣ်ဖျၢၣ်လီၤ. သနာ်က့သ့ၣ်ဂ့ၤနီၤ ပသးခုဒိၣ်မး ပထံၣ်လိာ်သးလၢ phone အပူၤလဲၤလဲၤလီၤ လၢမဲၢ်သၣ်တကိးကိး မဲၢ်သၣ်မ့ၢ်ဒၣ်ဆိကတၢၢ်တဘျီ, ယဆိကမိၣ်သးလၢအဝဲက့ၤလၢမဲၢ်ရမိၢ်မ့ၢ်ဝံၤန့ၣ် အကလဲၤထီၣ်အိၣ်ပှၤဒီး ပကအီၣ်ဂ့ၤတၢ်ဒိးတၢ်လၣ်လၢပှၢ်ပူၤသ့နီၤ, အီၣ်တၢ်အီလၢဝံၣ်ဆၢဒုး တၢ်ဒ်သိးလၢခူဝ့ၢ်ပူၤဒီး ပတၢ်တအိၣ်ယ့ၢ်ဘၣ်နီၤ, အီၣ်ဂ့ၤတၢ်အီၣ်တၢ်အီလၢမ့ၢ်ယုၢ်ဖိထိၣ်ဖိအဒွဲၣ် ဒွဲၣ်အတက့ၢ်ယၤန့ၣ်မး, န့ၣ်ပစံးဘျုးဒိၣ်မးဒီး ပတၢ်အိၣ်ဖှိၣ်သရၣ်လၢဝ့ၢ်ထူကဲန့ၣ် ပ cameraman ပအါနၢ်အီၤဒိၣ်မး နာ်က့အါနၢ်တသ့လၢၤဘၣ်မး, ပတဲညီပှဲၤန့ၣ်လီၤ အဝဲဒၣ်ဒီး ကစၢ်ယွၤ ကစၢ်ယ့ၣ်ၡူးခရံာ်အဲၣ်အီၤဒိၣ်မး, အကတဲဒၣ်မံၤမံၤယါ, လီၤတိၢ်လီၤဆီတအိၣ်ဘၣ် ပစံးဘျုးက့ၤ ခဲလၢာ်ခဲဆ့ဟဲခီဖျိကစၢ်ယွၤဒီး ပထံၣ်လိာ်ဘၣ်ပသးလၢ ခီပညီပတိာ်ပာ်လၢပကထံၣ်လိာ်သးဒီး ကၠီခံဂၤသၢဂၤနီၤ, တၢ်ခဲလၢာ်ခဲဆ့ကစၢ်ဆှၢပှၤဒီး ဖဲကထံၣ်လိာ်ဘၣ်သး Okay နီၤ တၢ်ဘျုးဒိၣ်မးလီၤ. ကစံၣ်ညီၣ်လၢ တၢ်ထံတၢ်တီယွၤလၢမူခိၣ်လၢသုသ့အိၣ်ဖျါဘၣ်တဂၤ ကဆိၣ်ဂ့ၤက့ၤသု ဒီပုၢ်ဝဲၢ်နီၤ လၢသုဟ့ၣ်ဂံၢ်ဘါယၤ တစိၢ်ဖိလီၤဘၣ်. ကစၢ်ယွၤကမၤလၢပှဲၤန့ၢ်က့ၤနၤ တၢ်ထံတၢ်တီလၢသုတူၢ်အနးအီၤဒီး လၢကဟ့ၣ်က့ၤသုတၢ်ဆိၣ်ဂ့ၤအဒိၣ်အါ, သုတၢ်ကိၢ်ထီၣ်ခးလီၤခဲလၢာ်ခဲဆ့ကလၢထီၣ်ပှဲၤထီၣ်, ဒီးစံးဘျုး ဒိၣ်ကတၢၢ်တၢ်ဖိသရၣ် ယအါနၢ်ဘၣ်ဒိၣ်မး နမၤတဘၣ်ဘၣ်, အကတၢၢ်န့ၣ် ပှဲၤဒီးတၢ်ယူးယီၣ်တၢ်ကဲအဘၣ် ဒီပုၢ်ဝဲၢ်လၢသးဒီဖျၢၣ်ညါန့ၣ်လီၤ. တၢ်ဘျုး.